ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, တဂီၤညါအံၤအိၣ်ဒီးတၢ်ကစီၣ် ဖုၣ်ဖုၣ်ကိာ်ဖိခံခါ လၢယအဲၣ်ဒိးဒုးသ့ၣ်ညါတမူတကိးန့ၣ်လီၤ. တၢ်ကစီၣ်တိခိၣ်တခါန့ၣ် ဟံးန့ၢ်ဝဲဒၣ်လၢ sanook.com အတၢ်ကစီၣ်, sanook.com န့ၣ် ကွဲးလီၤဝဲဒၣ် 25/5/2020, ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢပယီၤဖီၣ်န့ၢ်ကသံၣ်မူၤဘှီး အကကွဲ 200 ဖျၢၣ်, ယိၤတဲဝဲဒၣ်လၢ 200 ล้านเม็ด အကကွဲ 200 ဖျၢၣ်, ဒီးပၣ်ဃုာ်စ့ၢ်ကီးဒီး ice, ပၣ်ဃုာ်စ့ၢ်ကီးဒီး heroin ပကိးဝဲဒၣ်လၢပံၤဝါန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ ဖဲ 18/5/2020 န့ၣ် ဟီၣ်ခိၣ်ဒီဖျၢၣ်တၢ်ကရၢကရိလၢအဘၣ်ထွဲဒီးကသံၣ်မူၤဘှီး ပကိးဝဲဒၣ်လၢ UNODC, UNODC န့ၣ် ပာ်ဖှိၣ်ထီၣ်ဝဲဒၣ်အသးဒီးပယီၤပၢၤကီၢ် ပာ်ဖျါထီၣ်ဝဲဒၣ်လၢဖီၣ်န့ၢ်ဝဲဒၣ်ကသံၣ်မူၤဘှီးအါကတၢၢ် လၢအနံၣ်လၢအဟံးသ့ၣ်တဖၣ်အတီၢ်ပူၤညါတဲဝဲ, တၢ်ဖီၣ်ကသံၣ်တဘျီအံၤ သူဝဲဒၣ်တၢ်ဆၢကတီၢ်ယံာ်ဝဲဒၣ် 2 လါ, တၢ်လီၢ်လၢဖီၣ်န့ၢ်ဝဲဒၣ်ကသံၣ်န့ၣ် မ့ၢ်ဝဲဒၣ် ယိၤဒိၣ်ကလံၤစိးတကပၤ, အခီပညီန့ၣ်ဒီး လိၤလိၤအဝဲဒၣ် ဖီၣ်ဝဲဒၣ်ကချုးန့ၣ် လူၤဃုသ့ၣ်ညါဝဲဒၣ် ကသံၣ်ကသီသ့ၣ်တဖၣ်န့ၣ် အိၣ်အခီၣ်ထံးခီၣ်ဘိဖဲလဲၣ်, တၢ်လီၢ်တၢ်ကျဲဖဲလဲၣ်, အဃိသတးဒီးန့ၣ် သူဝဲတၢ်ဆၢကတီၢ်ယံာ်ဝဲဒၣ် 2 လါ လၢဟးဃုသ့ၣ်ညါဝဲဒၣ်လၢတၢ်တဘျီအံၤန့ၣ်လီၤ. ဒီးကွဲးကဒီးဆူမဲာ်ညါတဲဝဲဒၣ် ကသံၣ်လၢတၢ်ဖီၣ်ချုးအီၤ တဘျီညါအံၤန့ၣ် ပၣ်ဝဲဒၣ်ကသံၣ်မူၤဘှီးန့ၣ်နီၤ အကကွဲ 200 ဖျၢၣ်, မ့ၢ်ဝံၤဘျီန့ၣ်ဒီး ပၣ်ဝဲဒၣ်ဒီး ice နီၤ ICE ice န့ၣ် အဝဲအကံလိ 500, ပၣ်ဃုာ်စ့ၢ်ကီးဒီး heroin ပကိးလၢပံၤဝါန့ၣ် အကံလိ 300, ပၣ်ဃုာ်စ့ၢ်ကီးဒီးကသံၣ်ထံတခါ ပကိးဝဲဒၣ်လၢ fentanyl အထံန့ၣ် ခဲလၢာ်အလံာ် 3750 လံာ်, ဝံၤဘျီန့ၣ် တဲဝဲဒၣ် UNODC စံးဝဲဒၣ် မ့ၢ်တၢ်ဖီၣ်ချုးလၢအလီၤဘီလီၤမုၢ်ကတၢၢ် ဒီးဖီၣ်ချုးစ့ၢ်ကီးဒီးပှၤလၢအဘၣ်ထွဲဘၣ်ဃးဒီးတၢ်မၤကသံၣ်တၢ်ဒုးကဲထီၣ်ကသံၣ်တဘျီညါအံၤန့ၣ် အဂၤ 130 ဂၤညါန့ၣ်လီၤ. ဝံၤဘျီန့ၣ် UNODC စံးဝဲဒၣ် တၢ်ဖီၣ်ချုးဘျီဝဲအံၤန့ၣ် မ့ၢ်ဝဲဒၣ်တၢ်မၤဟးဂီၤ တၢ်တ့ထီၣ်ကသံၣ်မူၤဘှီးအကျဲဖးဒိၣ်တဘိန့ၣ်လီၤ. အခီပညီန့ၣ် တၢ်ဖီၣ်ချုးတဘျီညါအံၤ မ့ၢ်တၢ်ဒိးတဲာ်ကွံာ်ဝဲဒၣ်ကသံၣ်မူၤဘှီးအစုအခီၣ်အကျိၤအကျဲသ့ၣ်တဖၣ် အကျဲဖးဒိၣ်တဘိညါ, တၢ်လီၤဆီကသံၣ်မူၤဘှီးအါအါဂီၢ်ဂီၢ်သ့ၣ်တဖၣ်အံၤန့ၣ် ဘၣ်တၢ်တ့အီၤ ဘၣ်တၢ်ဒုးကဲထီၣ်အီၤ ဘၣ်တၢ်ဖီၣ်ချုးအီၤလၢကီၢ်ပယီၤအပူၤန့ၣ်လီၤ. အဃိသတးဒီးတလိၣ်တဲလၢအဂ့ၤလၢအထီလၢၤဘၣ်. ယဆိကမိၣ်သးတဲယၤန့ၣ်ဘျီန့ၣ် ဒီပုၢ်ဒီဝဲၢ်သ့ၣ်တဖၣ်တယာ်ဘၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တိခိၣ်တခါ, ခံခါတခါန့ၣ် ပကလဲၤလၢတၢ်အိၣ်ဆူၣ်အိၣ်ချ့အသနၢၣ်တစဲးဖိ, ဘၣ်ဃးဒီးတၢ်အီၣ်တၢ်အီတၢ်သူတၢ်သၣ်သ့ၣ်တဖၣ်, တၢ်လၢပှၤကညီတဂၤဘၣ်တဂၤန့ၣ်ဒီး တၢ်အိၣ်သးအါဂၤအါမံၤ တနီၤနီၤန့ၣ် ဃဲၤဃိဖိအီၣ်တၢ်ဆူၣ်မးတဘီၣ်ဘၣ်အိၣ်က့ၤ, တနီၤနီၤန့ၣ် ဘီၣ်အုၣ်သံအီၣ်တၢ်တစဲးဖိဒီးဘီလီၤဒီးအိၣ်ဒီးက့ၤ, အဃိသတးဒီးဟီၣ်ခိၣ်တဖျၢၣ်အံၤန့ၣ် တနီၤတဲဝဲဒၣ်လၢတ fair ဘၣ်, တ fair ဘၣ် ပှၤနီၣ်ဃဲၤအီၣ်တၢ်အါတဘီၣ်ဘၣ်, ပှၤလၢအဘီၣ်အီၣ်တၢ်စှၤဘီၣ်တံၤတံၤ, အဃိသတးဒီးတၢ်တခါန့ၣ် တ fair ဘၣ်သပှၢ်ကတၢၢ်, တၢ်ကစီၣ်န့ၣ်ဟံးန့ၢ်လၢ Thairath အတၢ်ကစီၣ်ကွဲးလီၤဝဲဒၣ်ဖဲ 18/5/2020 တဲဝဲဒၣ်ဒ်အံၤ, ကၠီၣ်တဲၣ်ဆူၣ်ချ့အကရၢစံးဝဲဒၣ် အီၣ်တူၢ်ရ့သၣ် 4 တိၣ်တုၤလၢ 6 တိၣ်န့ၣ် ဒိးန့ၢ်ဘၣ်ဝဲဒၣ် calorie ထဲသိးဒီးနအီၣ်မ့ၤခံပစးအဂီၢ်, ခံဘျီ, ခံပစး, တမ့ၢ်ခံခွးဘၣ်နီၤ, နအီၣ်တူၢ်ရ့သၣ် 4 တိၣ်တုၤလၢ 6 တိၣ်န့ၣ် ဒ်သိးဒီးနအီၣ်မ့ၤခံပစးအဂီၢ်, ပှၤကညီမ့ၢ်အီၣ်မ့ၤဂီၤတဝီဟါတဝီန့ၣ် အခီပညီနတၢ် နအီၣ်တူၢ်ရ့သၣ် 4 တိၣ်န့ၣ် ပှဲၤသ့လံ, နတလိၣ်အီၣ်မ့ၤလၢၤဘၣ်, အဝဲဒၣ်န့ၢ်ခဲလၢာ်နဂီၢ်ခဲလၢာ်ခဲဆ့န့ၣ်လီၤ. ဒီးကသံၣ်သရၣ်တဂၤအမံၤဝဲဒၣ်လၢ စရၣ်ဝုတ် ဘူၣ်စိးနီၤ, အဝဲဒၣ်ဆူၣ်ချ့ကရၢလၢကီၢ်ကၠီၣ်တဲၣ်တဲဝဲဒၣ် တူၢ်ရ့သၣ်အိၣ်ဒီး vitamin သ့ၣ်တဖၣ်န့ၣ်အါမး, အိၣ်ဃုာ်စ့ၢ်ကီးဒီး carbohydrate, အဃိန့ၣ် တဲဝဲဒၣ် နမ့ၢ်အီၣ်လၢကကဲထီၣ်နီၢ်ခိအဂံၢ်ဘါန့ၣ် နဘၣ်အီၣ်တနံၤသုတအါန့ၢ်ခံတိၣ်တဂ့ၤ, တနံၤနီၤ တမ့ၢ်တဘျီဘၣ်, နတဘၣ်အီၣ်အါန့ၢ်တနံၤန့ၣ် ခံတိၣ်တဂ့ၤ တဲဝဲဒၣ်, ဒီးတဲဝဲဒၣ် ဒီးအီၣ်ကိးမုၢ်နံၤတဂ့ၤ, မၤလီၤစှၤတၢ်အီၣ်လၢအကဲဘုအကဲဟုကမူၣ်သ့ၣ်တဖၣ်, တၢ်လၢတၢ်အီၣ်လၢအကဲဘုကဲဟုဒီး ဒ်သိးဒီး pizza, ဒ်သိးဒီးကိၣ်သ့ၣ်တဖၣ်, လၢအယိၤကိးဒၣ်လၢ แป้ง မ့ၢ်နီၤ, နဘၣ်မၤလီၤစှၤကွံာ်တၢ်အီၣ်တၢ်အီသ့ၣ်တဖၣ်န့ၣ်, မ့ၢ်လၢတဲဝဲဒၣ်တူၢ်ရ့သၣ် 4 တိၣ်တုၤလၢ 6 တိၣ်န့ၣ် နကဒိးန့ၢ်ဘၣ်ဝဲဒၣ်အ calorie န့ၣ် ခဲလၢာ် 520 တုၤလၢ 780 calorie နီၤ. အဃိသတးဒီး တဲဝဲဒၣ် calorie အါအါဂီၢ်ဂီၢ်တခါအံၤန့ၣ် ထဲသိးဒီးနအီၣ်မ့ၤခံဘျီဂီၢ်ညါန့ၣ်လီၤ. အဝဲဒုးကမၣ်လၢကၠီ လၢပှၤလၢအအီၣ်တူၢ်ရ့သးဝံၣ်သ့ၣ်တဖၣ်အဂီၢ် ဒီးကွဲကဒီးဆူမဲာ်ညါ, ကွဲကဒီးဆူမဲာ်ညါတဲဝဲဒၣ်ဒ်ပှၤလၢအအိၣ်ဒီးနီၢ်ခိအတၢ်ဆါသ့ၣ်တဖၣ်ဒ်အမ့ၢ် ကလ့ၢ်အတၢ်ဆါ, ဆံၣ်ဆၢအတၢ်ဆါ, ဝံၤဘျီန့ၣ် သးအတၢ်ဆါ, ဝံၤဘျီန့ၣ် သွ့တိၢ်အတၢ်ဆါသ့ၣ်တဖၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် နီၤ ကဘၣ်ပလီၢ်အသးလၢတၢ်အီၣ်တူၢ်ရ့သး တဲဝဲဒၣ် နအီၣ် နဘၣ်အီၣ်စှၤန့ၢ်ဒံးပှၤအဂၤသ့ၣ်တဖၣ် ပှၤလၢအအိၣ်ဒီးတၢ်ဆါသ့ၣ်တဖၣ်အံၤန့ၣ်လီၤ. ပှၤဂၤမ့ၢ်အီၣ်တနံၤသၢတိၢ်တနံၤလွံၢ်တိၢ်န့ၣ် နဘၣ်အီၣ်တနံၤခံတိၢ်လီၤ. ပှၤဂၤမ့ၢ်အီၣ်ခံတိၢ်န့ၣ်ဒၣ် နဘၣ်အီၣ်ထဲတတိၢ်လီၤ. နဘၣ်အီၣ်စှၤန့ၢ်ပှၤဂၤ တဲဝဲဒၣ်ဒီးနဘၣ်ပာ်အဆၢမ့ၢ်စှၤတစဲးဖိ နအီၣ်မ့ၢ်အါတလၢ တဲဝဲဒၣ်နတၢ်ဆါတဖၣ် ကကတၢၢ်ထီၣ်ဘၣ်ဖုးအသးသ့ ဝံၤဘျီန့ၣ် တဲဝဲဒၣ်နဘၣ်အီၣ်ဃုာ်စ့ၢ်ကီးဒီး တၢ်သူတၢ်သၣ်လၢအဂုၤအဂၤသ့ၣ်တဖၣ် ဒ်အမ့ၢ်မၤကူးသၣ်, ယိၤကိးဝဲဒၣ်လၢ มังคุด, ကီၤလၤဝါကိးဝဲဒၣ်လၢ mangosteen, နဘၣ်အီၣ်တွဲဃုာ်စ့ၢ်ကီးဒီးတၢ်သူတၢ်သၣ်သ့ၣ်တဖၣ်န့ၣ် တဲဝဲ တၢ်လၢမၤကူးသၣ်န့ၣ် ယလဲၤဃုဝဲဒၣ်လၢကညီလံာ်ခီယဲၢ် အကိးဝဲဒၣ်ဒ်န့ၣ် အတိခိၣ်န့ၣ် ယဆိကမိၣ်သးမ့ၢ်လၢသၣ်မကွၢ်သၣ်ခီဧါ, တၢ်လၢသၣ်မကွၢ်သၣ်န့ၣ် အလီၤဂာ်ဒ်သိးဒီးယိၤကိးဝဲဒၣ် มังคุด သၣ်မး, ဘၣ်ဆၣ်သနာ်က့ သၣ်မကွၢ်သၣ်န့ၣ် အဆံၣ် အကဲဝဲဒၣ်တၢ်သၣ်လၢပှၢ်ပူၤ, ဘၣ်ဆၣ်သနာ်က့ဒီး ပှၤကညီလံာ်ခီယဲၢ်တဲဝဲဒၣ်လၢ မၤကူးသၣ် ကသံၣ်သရၣ်တဂၤတဲဝဲဒၣ် နဘၣ်အီၣ်တွဲစ့ၢ်ကီးဒီးမၤကူးသၣ်, တၢ်လၢမၤကူးသၣ်န့ၣ် တဲဝဲဒၣ်အထံအါ, အဃိသတးဒီး တၢ်လၢတူၢ်ရ့န့ၣ် အကိၢ်ဒီးတၢ်ဆၢအါ, အဃိသတးဒီးန့ၣ်ဒီး အဝဲဒၣ်ကလဲၤမၤလီၤခုၣ်က့ၤဝဲဒၣ်တူၢ်ရ့ တၢ်ကိၢ်သ့ၣ်တဖၣ်ဒီးအတၢ်ဆၢသ့ၣ်တဖၣ်န့ၣ် အခီပညီအခၢၣ်ကဒါက့ၤအသးသ့န့ၣ်လီၤ. တဲဝဲဒၣ်ဒ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်အီၣ်တူၢ်ရ့သးသ့ တၢ်တြီတအိၣ်ဘၣ်, ဘၣ်ဆၣ်သနာ်က့ဒီး နဘၣ်အီၣ်အီၤဖဲအကြၢး ဒီးမၤဟူးမၤဝးနသး, ကီၤလၤဝါကိးဝဲဒၣ်လၢ exercise, နဘၣ်မၤဟူးမၤဝးနသးစ့ၢ်ကီးဒ်သိးဒီး အဝဲဒၣ်နနီၢ်ခိန့ၣ် ကဒုးဟးထီၣ်ကွံာ်ဝဲဒၣ် တၢ်သိၣ်တၢ်ချါအံသၣ်ဆၢသ့ၣ်တဖၣ် အဝဲန့ၣ်မ့ၢ်ဝဲဒၣ် ဘၣ်ဃးဒီးတၢ်အိၣ်ဆူၣ်အိၣ်ချ့အသနၢၣ်န့ၣ်လီၤ. ယဲဒၣ်သနာ်က့ ယအီၣ်တူၢ်ရ့သးဝံၣ်က့ၤ, ယအီၣ်တူၢ်ရ့သးဝံၣ် ဘၣ်ဆၣ်သနာ်က့ဒီး တုၤမ့ၢ်လၢ အဝဲဒၣ်ဖးတၢ်တခါအံၤဘျီဒီး ကတဲတ့ၢ်မးလၢဘၣ်မၤလီၤစှၤတစဲးဖိ, အီၣ်ဝံၤပှၤတၢၢ်လီၤ. တၢ်ဆဲးအသံတၢ်သူတၢ်သၣ်လၢဂုၤဂၤသ့ၣ်တဖၣ်န့ၣ် အိၣ်ဒီဒူၣ်ညါ အီၣ်တဝံၣ်ဘၣ်နၤ, အီၣ်ဝံၤတူၢ်ရ့သးတခါအံၤလီၤ. တၢ်သူတၢ်သၣ်လၢယအီၣ်ဝံၣ်န့ၣ် အိၣ်အမျိုးတအါဘၣ်, အိၣ်အမျိုးတအါဘၣ်. အဃိသတးဒီးန့ၣ်ဒီး လၢခံဒီး ဘၣ်ဃးဒီးတူၢ်ရ့သးဒီး ဘၣ်ပလီၢ်သးစဲးဖိဒီးကိးညါက့ၤ, လၢယိၤကီၢ်န့ၣ် တူၢ်ရ့သးပှ့ၤဒိၣ်မး, အပှ့ၤဒိၣ်ဒုးကိးညါဒံး ယဆိကမိၣ်သးလၢပှၤလၢအိၣ်လၢအမဲရကၤကီၢ်သ့ၣ်တဖၣ်ဒီး အပှ့ၤကးကးလီၤဝဲန့ၣ်နီၤ, အပှ့ၤဒိၣ်မး တၢ်လၢတူၢ်ရ့သးန့ၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ခံခါ, တိခိၣ်တခါန့ၣ် ကီၢ်ပယီၤပူၤဖီၣ်န့ၢ်ဝဲဒၣ်ကသံၣ်မူၤဘှီးအါအါဂီၢ်ဂီၢ်, အဖျၢၣ်အကကွဲၢ် 200, ဝံၤဘျီန့ၣ်ဒီး အဝဲဒၣ်အီၣ်တူၢ်ရ့သး လွံၢ်တိၣ်တုၤလၢဃုတိၣ်န့ၣ် ထဲသိးဒီးနအီၣ်မ့ၤခံပစးအဂီၢ်ညါန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခံခါလၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.